ဒီးတနွံညါအံၤ တကတီၢ်နၣ်ရံၣ်ညါအံၤ ပကမၤလိတၢ်ဂ့ၢ်ဘၣ်ဃးဒီးတၢ်ထုကဖၣ်, တၢ်ထုကဖၣ် အဝဲအံၤဒုးမ့ၢ်တၢ်အကါဒိၣ်လၢပဝဲဒၣ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်လီၤမး. ဒီးယထံၣ်လၢ အဝဲအံၤန့ၣ် ပကြၢးမၤသီထီၣ်က့ၤအီၤတဘျီဘၣ်တဘျီ, တဘျီဘၣ်တဘျီလၢပတၢ်မူးတၢ်လဲၤခီဖျိအပူၤန့ၣ်လီၤ. အဃိဒီးပကဆိကမိၣ် တၢ်ဂ့ၢ် လၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီ, ဒီးလၢထီၣ်ပှဲၤထီၣ်လၢတၢ်ထုကဖၣ်တဘိယူၢ်ဃီ, ဒီးပလံာ်စီဆှံအဆၢသ့ၣ်တဖၣ်န့ၣ် စံးထီၣ်ပတြၢၤ 50 အဆၢဖိ 16, 17, မးသဲ 26:41, မၤတၢ် 1:12, 14, 1 သ့းစၤနံ 5:17 သ့ၣ်တဖၣ်န့ၣ်လီၤ. ပကမၤလိလံာ်စီဆှံဆၢသ့ၣ်တဖၣ်အံၤ တဘီဘၣ်တဘီဒ်လၢလာ်အံၤအသိးန့ၣ်လီၤ. တၢ်ကတိၤလၢညါ ယအဲၣ်ဒိးတဲဒၣ်ဒ်န့ၣ်လီၤ. ပဝဲဒၣ်ပအိၣ်လၢစိၤဆၢကတီၢ်ခဲအံၤ ဘၣ်တၢ်သ့ၣ်ညါအီၤဒ်မ့ၢ် postmodern စိၤလၢအပနီၣ်တဖၣ်အိၣ်ဖျါဒ်မ့ၢ် secularization ဒ်ပစံးတၢ်အသိးန့ၣ် ပကွၢ်ကဒါက့ၤ ဟီၣ်ခိၣ်တၢ်စံၣ်စိၤတဲစိၤ တုၤခဲအံၤထံးန့ၣ် generally န့ၣ် ပနီၤဖးအီၤသ့သၢခါ, ပကိးဝဲဒၣ်လၢ pre-modern, pre-modern စံးတၢ်အီၤန့ၣ် မ့ၢ်ဝဲဒၣ်ဖဲလၢ တၢ်လဲၤထီၣ်လဲၤထီစးထီၣ်သးအခီၣ်ထံးဖိတပတီၢ် ဒီးဖဲန့ၣ်န့ၣ် ပမ့ၢ်ဘၣ်တဲန့ၣ် စးထီၣ်လၢ နံၣ်ကယၤ 15, 16 ဒီး 17 အခီၣ်ထံးဘၣ်န့ၣ် ပထံၣ်ဘၣ်လၢစဲအံၤတၢ်ကူၣ်ဘၣ်ကူၣ်သ့ ဒီးတၢ်ဆိကမိၣ်ပီညါသ့ၣ်တဖၣ် ဟဲဂုၤထီၣ်ပသီထီၣ်, ဒီးပထံၣ်ဘၣ်လၢဟီၣ်ခိၣ်ဖိသ့ၣ်တဖၣ်စးထီၣ်ဂုၤထီၣ်ပသီထီၣ်, ဒီးဝံၤအလီၢ်ခံ ဒီးပကိးဝဲဒၣ်လၢ modern, modern ဖဲန့ၣ်န့ၣ်န့ၣ် တၢ်လဲၤထီၣ်လဲၤထီအိၣ်ဝဲဒၣ်အါမး, တၢ်လဲၤထီၣ်လဲၤထီအိၣ်ဝဲဒၣ်အါမး စးထီၣ်ဝဲဒၣ်လၢ နံၣ်ကယၤ 17 အကတၢၢ်ဒီးဆူအမဲာ်ညါတုၤလၢ 20 ပကိးလၢ modern အဝဲန့ၣ်တဘျီဃီန့ၣ် တၢ်ဆိကမိၣ်ပီညါသ့ၣ်တဖၣ်ထီ, ဒီးစဲအံၤ IT သ့ၣ်တဖၣ်ဂ့ၤထီၣ်ဝဲဒၣ်, ဒီး စးထီၣ်ဖဲလၢ 20 နံၣ်ကယၤ 20 ဒီးတုၤလၢခဲအံၤန့ၣ် တၢ်အိၣ်မူ တၢ်အိၣ်သး တၢ်လဲၤက့ၤဖံးမၤသ့ၣ်တဖၣ် လဲၤတလၢကွံာ် modern ခေတ်, အိၣ်ဒီးဘၣ်တၢ်ပာ်ပနီၣ်လၢ modern ခေတ်, ဒီးပကိးလၢ postmodern, ဒီး postmodern ဝဲန့ၣ်န့ၣ်န့ၣ် တၢ်လၢအိၣ်ဖျါအပနီၣ်သ့ၣ်တဖၣ်အါမံၤအကျါန့ၣ် secularization ခီပညီန့ၣ် တၢ်လၢသူၣ်ဂ့ၢ်သးကျိၤတကပၤန့ၣ် ကၢ်လီၤကၢ်လီၤ, ဒီးမ့မ့ၢ်တၢ်လၢဘၣ်ဃးဒီး secular တၢ်ချၢတကပၤန့ၣ် အါထီၣ်အါထီၣ်, ဒီးလၢတၢ်ဝဲန့ၣ်အဃိန့ၣ် ပထံၣ်ဘၣ်လၢ နီၢ်သးတကပၤ လီၤဆီဒၣ်တၢ်လၢမ့ၢ်တၢ်ထုကဖၣ် အါတက့ၢ်တုၤဒၣ်လဲာ် ပှၤတနီၤနီၤထံၣ်ဝဲဒၣ်တၢ်ထုကဖၣ်န့ၣ် မ့ၢ်ဒၣ်ဒ်မ့ၢ်တၢ်လၢအခီပညီတအိၣ်တမံၤဒၣ်လဲာ်န့ၣ်လီၤ. အဃိဒီး ပှၤဟီၣ်ခိၣ်ဖိတဖၣ်လၢနီၢ်ခိနီၢ်ခီတကပၤအတၢ်အီၣ်ဘၣ်အီဘၣ် ဒီးတၢ်ဒိၣ်ထီၣ်ထီထီၣ်အဂီၢ်န့ၣ် ဂုာ်ကျဲးစၢးဝဲသပှၢ်, ဒီးအတၢ်ဖံးတၢ်မၤအါတုၤဒၣ်လဲာ် တၢ်ဆၢကတီၢ်လၢတၢ်ရ့ဒီးကစၢ်ယွၤတအိၣ်လၢၤဘၣ်အမဲာ်ညါန့ၣ် တၢ်ရ့ဒီးကစၢ်ယွၤ လၢမ့ၢ်တၢ်ထုကဖၣ် တၢ်ဖးကစၢ်ယွၤကလုၢ်ကထါန့ၣ် တပာ်ဝဲလၢၤဒ်မ့ၢ်တၢ်အကါဒိၣ်လၢၤဘၣ်န့ၣ်လီၤ. မ့မ့ၢ်ဝဲဒၣ်ထံၣ်ဝဲဒၣ်လၢတၢ်အိၣ်မူမၤလ့ၤ လက်တွေ့ ဒီးအဝဲသ့ၣ်တဖၣ်ဂုာ်ကျဲးစၢးဝဲမၤဝဲဒၣ်န့ၣ်လီၤ. နာ်သက့ဒီး တၢ်လၢပှၤဟီၣ်ခိၣ်ဖိသ့ၣ်တဖၣ်တပာ်သူၣ်ပာ်သး တမံၤန့ၣ်မ့ၢ်ဒၣ် တၢ်ထုကဖၣ် မ့ၢ်တၢ်အကါဒိၣ်လၢ တၢ်အိၣ်မူအတၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤ. မ့မ့ၢ်ဒ်န့ၣ်ဒီး တၢ်ထုကဖၣ်အကါဒိၣ် လၢတၢ်အိၣ်မူအတၢ်လဲၤထီၣ်လဲၤထီအဂီၢ်ဒ်လဲၣ်န့ၣ် ပကဆိကမိၣ်ဒီးမၤလိသကိးအီၤဒ်လၢလာ်အံၤအသိးန့ၣ်လီၤ. ဒီးတၢ်တၢတမံၤန့ၣ် စိၤဆၢကတီၢ်အတၢ်တၤတၢ်ထုကဖၣ်, စိၤဆၢကတီၢ်အတၢ်တၤတၢ်ထုကဖၣ်, ဒီးဖဲလၢပကွၢ်ကဒါက့ၤန့ၣ် ပှၤဟီၣ်ခိၣ်ဖိတဖၣ်အတၢ်ဖံးအါတၢ်မၤအါလၢနီၢ်ခိအဂီၢ်, ဘၣ်ဆၣ်မ့မ့ၢ်လၢနီၢ်သးအဂီၢ်တခီန့ၣ် ဟ့ၣ်တၢ်ဆၢကတီၢ်တန့ၢ်လၢၤဘၣ်, တပာ်တၢ်ထုကဖၣ်လၢတၢ်အကါဒိၣ်လၢၤဘၣ်. လီၤဆီဒၣ်တၢ် ပှၤဟီၣ်ခိၣ်ဖိသးပ့ၤနီၣ်ကွံာ်ဝဲဒၣ်တၢ်အကါဒိၣ်ကတၢၢ်တမံၤလၢမ့ၢ်တၢ်ထုကဖၣ်, မ့ၢ်တၢ်မူအတၢ်သါထီၣ်သါလီၤအကလံၤန့ၣ်လီၤ. အဃိဒီး ပဝဲ ပပာ်ဖှိၣ်ထီၣ်ပသး, ပဂုာ်ကျဲးစၢးရ့ဒီးယွၤ လၢတၢ်မၤလိကစၢ်ယွၤအကလုၢ်ကထါ, ဒီးလၢတၢ်ထုကဖၣ်သကိး, နာ်သက့န့ၣ် ပှၤအါဂၤ ဒီးပှၤအါတက့ၢ် ပတၢ်ကျဲးစၢးရ့ဒီးကစၢ်ယွၤဝဲန့ၣ် တပာ်ဝဲဒ်မ့ၢ်တၢ်အကါဒိၣ်ဘၣ်. မ့မ့ၢ်တခီ အိ ယမၤတချုးဘၣ်, ယကဘၣ်လဲၤတၢ်မၤ, အိ ယမၤတချုးဘၣ်, ယကဘၣ်လဲၤဆူလဲၣ်ဆူလဲၣ်. ဒီးခီဖျိလၢ တၢ်ထုကဖၣ်, တၢ်ရ့လိာ်ကစၢ်ယွၤ, ဆံးလီၤစှၤလီၤအဃိန့ၣ်, တၢ်ဂုၤတၢ်ဂၤလၢမ့ၢ်သးအတၢ်ဃူတၢ်ဖိး, သးအတၢ်စိတၢ်ကမီၤ, သးအတၢ်ကူၣ်သ့သ့ၣ်တဖၣ်န့ၣ် စှၤလီၤဝဲ, ဒီးခီဖျိလၢ တၢ်ထုကဖၣ်တအိၣ်အဃိန့ၣ် ပကစံးတ့ၢ်မးလၢ တၢ်ဖံးတၢ်မၤသ့ၣ်တဖၣ်အပူၤ, တၢ်လဲၤက့ၤသ့ၣ်တဖၣ်အပူၤ တၢ်သူၣ်အုးသးကျၢၤတအိၣ်, တဘျီတခီၣ်သးဟးဂီၤ, တဘျီတခီၣ်သူၣ်ဒိၣ်သးဖျိး, ဒီးတၢ်ဖံးတၢ်မၤသ့ၣ်တဖၣ် ထဲသိးဒီးကဘၣ်လဲၤထီၣ်လဲၤထီန့ၣ် တလဲၤထီၣ်လဲၤထီဘၣ်န့ၣ် ပထံၣ်ဘၣ်အဝဲဒၣ်အါမးန့ၣ်လီၤ. လီၤဆီပထံၣ်ဘၣ်လၢဟီၣ်ခိၣ်ဒီဘ့ၣ်ညါခဲနၤ တၢ်အိၣ်မူသ့ၣ်တဖၣ်န့ၣ် ခီဖျိလၢ ကမ့ၢ်တၢ်ထုကဖၣ်စှၤလီၤအဃိဧါတသ့ၣ်ညါ, တၢ်အ့ၣ်လိာ်ဆိးက့လိာ်, ဒီးတၢ်ဃူတၢ်မုာ်သ့ၣ်တဖၣ်ဆံးလီၤစှၤဝဲန့ၣ်လီၤ. အဃိဒီး ပှၤဟီၣ်ခိၣ်ဖိအါတက့ၢ်န့ၣ် ဖျါဒ်တၢ်လၢတၢ်ပှဲၤ, တၢ်သူၣ်မံသးမုာ်ဒီးသးတၢ်ဃူတၢ်ဖိးန့ၣ် တအိၣ်ဒီးအဝဲဒၣ်သ့ၣ်တဖၣ်လၢၤဘၣ်န့ၣ်လီၤ. လၢတၢ်န့ၣ်အဃိဒီး ဒ်ပှၤစံၣ်တဲၤတဲလီၤတၢ်ပာ်ဖျါဝဲဒၣ်အသိး တၢ်အိၣ်မူန့ၣ် မ့ၢ်အိၣ်ဒီးတၢ်မၤနၢၤဒ်မ့ၢ်တၢ်ကူၣ်သ့, တၢ်စုလီၢ်ခီၣ်ခိၣ်ဒၣ်လဲာ်န့ၣ် ပှဲၤထဲတၢ်ဘှံးသူၣ်ဝံသး ဒီးမ့ၢ်တၢ်ကလီကလီန့ၣ်လီၤ. ပှၤစံၣ်တဲၤတဲလီၤတဲဝဲဒၣ် တၢ်ကလီကလီန့ၣ် မ့ၢ်တၢ်ကလီကလီလီၤ. ပဖးက့ၤလံာ်စံၣ်တဲၤတဲလီၤတၢ် ယတၢ်လၢယမၤန့ၣ် တၢ်သးအတၢ်ကူၣ်သ့န့ၣ် လံာ်စံၣ်တဲၤတဲလီၤတၢ်ပာ်ဖျါန့ၢ်ပှၤဘၣ်ဃးဒီးတၢ်အိၣ်မူခီပညီ ဒီးပှၤကွဲးတၢ်ပာ်ဖျါထီၣ်ဝဲဒၣ် ပတၢ်အိၣ်မူဒ်သိးဒီးအခီပညီကအိၣ် ဃုလၢတၢ်ကူၣ်သ့, နာ်သက့ဒီး ပှၤကွဲးတၢ်ပာ်ဖျါထီၣ်ဝဲဒၣ် တၢ်ကူၣ်သ့အါထီၣ်လံၤလံၤ, တၢ်ဘှံးသူၣ်ဘှံးသးသ့ၣ်တဖၣ်အါထီၣ်လံၤလံၤ, တၢ်ဝဲန့ၣ်မ့ၢ်ဒၣ်တၢ်ကလီကလီလီၤ. ဒီးပဖးက့ၤလၢအဆၢဒိၣ် 2 န့ၣ် ပှၤကွဲးတၢ်ပာ်ဖျါထီၣ် ပှၤဟီၣ်ခိၣ်ဖိဃု တၢ်အိၣ်မူခီပညီလၢ တၢ်သူၣ်ခုသးခု မ့ၢ်လီၤ. တၢ်အိၣ်မူကဘၣ်အိၣ်ဒီးတၢ်သးခုနာ်သက့ဒီး တၢ်သးခု လၢ အတမ့ၢ်ဒ်တၢ်ဘၣ်ကစၢ်ယွၤအသး, မ့ၢ်ဒၣ်နီၢ်ခိတၢ်သးခုစ့ၢ်ကီးန့ၣ် ပှၤကွဲးတၢ်ပာ်ဖျါထီၣ်မ့ၢ်ဒၣ်တၢ်ကလီကလီလီၤ. တၢ်စုလီၢ်ခီၣ်ခိၣ် အါထဲလဲၣ်ထဲလဲၣ်, တၢ်စုလီၢ်ခီၣ်ခိၣ်အါထီၣ်လံၤလံၤ, တၢ်ဘှံးသူၣ်ဘှံးသးအါထီၣ်လံၤလံၤန့ၣ်လီၤ. အဃိဒီးတၢ်န့ၣ်မ့ၢ်တၢ်ကလီကလီအဃိဒီး မ့ၢ်ပှၤကွဲးတၢ်စံၣ်တဲၤတဲလီၤတၢ် မၤသးဒ်သိးဒီး တနံၤညါအံၤပဝဲဒၣ်ပှၤဟီၣ်ခိၣ်ဖိသ့ၣ်တဖၣ် ပတၢ်လဲၤခီဖျိအသိးန့ၣ်န့ၣ် ပတဲတဘၣ်လၢၤဘၣ်. နာ်သက့ဒီး ပမ့ၢ်ကွၢ်ကစၢ်ခရံာ်တခီ မ့ၢ်ကစၢ်ယွၤလီၤ. မ့ၢ်ပှၤလၢပှၤပှဲၤနာ်သက့ဒီး ဘါထုကဖၣ်တၢ်ထီဘိတထံၣ်ဃီလီၤ. အဃိဒီးအတၢ်အိၣ်မူန့ၣ် တၢ်ကီတၢ်ခဲတၢ်ကွၢ်ဆၢၣ်မဲာ် တၢ်တၤကွံာ်ဒၣ်ထဲလဲၣ်ထဲလဲၣ် လဲၤခီဖျိမၤနၢၤဝဲသ့. အဃိန့ၣ် တၢ်အိၣ်မူတၢ်ဝံတၢ်ယိာ်လၢနၤယၤ ပှၤတၢ်ဒဲးဘးတဖၣ်အဂီၢ် မ့ၢ်ဃၢဝဲထဲလဲၣ်ထဲလဲၣ်လၢကစၢ်ယ့ၣ်ၡူးခရံာ်အဂီၢ်ဘၣ်ဆၣ်သနာ်က့န့ၣ် ကစၢ်ယ့ၣ်ၡူးခရံာ်မၤန့ၢ်သးအတၢ်ဃူတၢ်ဖိးတၢ်မုာ်တၢ်ခုၣ် ဒီးလဲၤခီဖျိဝဲန့ၣ် လဲၤခီဖျိကစၢ်ယ့ၣ်ၡူးခရံာ်အတၢ်လဲၤခီဖျိ ဒီးအတၢ်တူၢ်တၢ်လၢပဂီၢ်အဃိန့ၣ် ပဒိးန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ လၢမ့ၢ်တၢ်အကါဒိၣ်န့ၣ်လီၤ. အဃိဒီး ပာ်ဖျါထီၣ်ဝဲဒၣ် တၢ်ထုကဖၣ်န့ၣ် မ့ၢ်တၢ်အကါဒိၣ်, တၢ်ထုကဖၣ်န့ၣ်မ့ၢ်တၢ်အကါဒိၣ် လၢတၢ်အိၣ်မူ လဲၤခီဖျိမၤနၢၤ တၢ်ကီတၢ်ခဲသ့ၣ်တဖၣ်အဂီၢ်န့ၣ်လီၤ. တၢ်ခံမံၤတမံၤ တၢ်ထုကဖၣ်စံးတၢ်န့ၣ် ခီပညီန့ၣ် ပတဲလၢ တၢ်ထုကဖၣ်န့ၣ်မ့ၢ်တၢ်အကါဒိၣ်, နာ်သက့ဒီးတၢ်ထုကဖၣ်စံးတၢ်န့ၣ်မ့ၢ်တၢ်မနုၤလဲၣ်န့ၣ် ပကဆိကမိၣ်ဒီးမၤလိသကိးအီၤဒ်လၢလာ်အံၤအသိးန့ၣ်လီၤ. တၢတခါန့ၣ် တၢ်ထုကဖၣ်မ့ၢ်တၢ်ကတိၤတၢ်ဒီးကစၢ်ယွၤလီၤ. တၢ်ထုကဖၣ်မ့ၢ်တၢ်ကတိၤဒီးကစၢ်ယွၤ. အဃိဒီး ပမ့ၢ်ကကွၢ်ကဒါက့ၤ လံာ်မၤကူးအဆၢဒိၣ် 1 အဆၢဖိ 35, ဒီးမုၢ်ဆ့ၣ်ထီၣ်တၢ်ခံးဒံးဒီး ဂဲၤဆၢထၢၣ်ဒီးဟးထီၣ်ဝဲ, ဒီးလဲၤဝဲဆူပှၢ်မုၢ်ကနၢအလီၢ်, ဒီးဘါထုကဖၣ်တၢ်ဖဲန့ၣ်လီၤ. ဖဲန့ၣ်ပထံၣ်ဘၣ် ဒီးပမၤလိန့ၢ်တၢ်လၢပကစၢ်သးဘိယ့ၣ်ၡူးခရံာ်န့ၣ်လီၤ. အဝဲဒၣ်တချုးလၢစးထီၣ်အတၢ်ဖံးတၢ်မၤ လၢမုၢ်ဆ့ၣ်ထီၣ်ဒံးဘၣ်န့ၣ် အဝဲဒၣ်လဲၤဆူတၢ်ဘှံးတၢ်ဘှီးလၢပှၢ်မုၢ်ကနၢ ဒီးဘါထုကဖၣ်ဖဲန့ၣ်လီၤ. ဒီးယနာ်လၢ ခီဖျိလၢကစၢ်ယ့ၣ်ၡူးခရံာ် စးထီၣ်အတၢ်အိၣ်မူလၢအတၢ်ထုကဖၣ်, ဒီးအတၢ်အိၣ်မူဒီတနံၤန့ၣ် ပှဲၤဒီးတၢ်ထုကဖၣ်, ဒီးလၢခံကတၢၢ်ဒၣ်အံၤန့ၣ် မၤကတၢၢ်ဝဲလၢတၢ်ထုကဖၣ်အဃိဒီး အဝဲဒၣ်ပထံၣ်ဘၣ်လၢ အတၢ်အိၣ်မူန့ၣ် ပှဲၤဒီးသးအတၢ်စိတၢ်ကမီၤ, အတၢ်အိၣ်မူန့ၣ်ပှဲၤဒီးသးအတၢ်ကူၣ်သ့, အတၢ်အိၣ်မူန့ၣ်ပှဲၤဒီးသးအတၢ်ဂံၢ်တၢ်ဘါသ့ၣ်တဖၣ် လဲၤလၢခီဖျိမၤနၢၤတၢ်န့ၣ်လီၤ. အဃိဒီး တၢ်လၢတၢ်ထုကဖၣ်န့ၣ် တဘျီတခီၣ် နမ့ၢ်ဘါထုကဖၣ်ဒၣ်ထဲလၢနထးခိၣ်ဖိဒု ဘၣ်သ့ၣ်သ့ၣ်ကမ့ၢ်စံးတၢ်န့ၣ် ကမ့ၢ်ဒၣ် တၢ်လၢအခီပညီတအိၣ်လီၤ. ဘၣ်ဆၣ်သနာ်က့ဒီး ပမ့ၢ်ပာ်သူၣ်ပာ်သး ဖဲလၢပဘါထုကဖၣ်လၢ တၢ်သူၣ်တုၤလီၤသးတုၤလီၤ, တမ့ၢ်ထဲလၢပထးခိၣ်လၢၤဘၣ်, တုၤလၢတၢ်သူၣ်တုၤလီၤသးတုၤလီၤန့ၣ် တၢ်အဆိကတၢၢ်တမံၤ ပကပာ်သူၣ်ပာ်သး ပကမၤန့ၢ် သးအတၢ်ဃူတၢ်ဖိး, သးအတၢ်ဃူတၢ်ဖိး အဝဲန့ၣ်န့ၣ် ပတပာ်သူၣ်ပာ်သးဘၣ်. ပဝဲဒၣ်ပှၤခရံာ်ဖိသ့ၣ်တဖၣ် ပကိးလၢတၢ်ထုကဖၣ်ဘၣ်နီၤ. နာ်သက့ဒီးမ့မ့ၢ်လၢ ပှၤလၢအံၤတဃာ်ဖိသ့ၣ်တဖၣ် ကိးလၢ meditation, နီၢ်နီၢ်ခီန့ၣ်မ့ၢ်ဒၣ်တၢ်ထုကဖၣ်လီၤ meditation နီၤ. ပထိၣ်ဂၢၢ်က့ၤပသး, ပမၤစဲဘူးက့ၤပသးဒီး တၢ်ဃူတၢ်ဖိးကစၢ်, တၢ်စိတၢ်ကမီၤကစၢ်, တၢ်လၢတၢ်ပှဲၤကစၢ်, အဃိဒီးပထိၣ်ဂၢၢ်က့ၤပသး, ပထိၣ်မၤစဲဘူးက့ၤပသးဒီးကစၢ်ယွၤ, သိးဒီးအဝဲန့ၣ်န့ၣ် ပကန့ၢ်ဘၣ်သးအတၢ်ဃူတၢ်ဖိးလၢညါ, ခီပညီန့ၣ် တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်သူၣ်ဒူသးဖျိးသ့ၣ်တဖၣ်န့ၣ် ကယံာ်ထီၣ်ကယံာ်ထီၣ်, ဒီးမ့မ့ၢ်ဒ်န့ၣ် ပှၤကညီတဂၤအတၢ်အိၣ်မူ ခီဖျိလၢတသးဂၢၢ်အဃိန့ၣ် နတၢ်ဆိကမိၣ်, နတၢ်ဖံးတၢ်မၤသ့ၣ်တဖၣ်န့ၣ် ကလဲၤသးပိာ်မၢၤ, ဒီးနတၢ်ဖံးတၢ်မၤသ့ၣ်တဖၣ်န့ၣ် ကလဲၤထီၣ်လဲၤထီလီၤ. အဃိဒီးအဝဲန့ၣ်မ့ၢ်တၢ်အကါဒိၣ်တၢ်ထုကဖၣ်, အဃိဒီးကစၢ်ယ့ၣ်ၡူးခရံာ်မၤယုာ်ပှၤ, မ့မ့ၢ်ကစၢ်လၢအလၢပှဲၤဝဲ, နာ်သက့ဒီးမၤယုာ်ပှၤလၢတၢ်ထုကဖၣ်, အဃိဒီး ပဝဲဒၣ်တနီၤနီၤ ပအိၣ်ဒီး dawn prayer, dawn prayer အဝဲဒ်တနီၤနီၤမ့ၢ်ဒုး အိၣ်ဒၣ်လၢတၢ်မၤတဖီခိၣ်ဒီးပမၤလီၤနာ်သက့ဒီး သုတမ့ၢ်ဒ်န့ၣ်တဂ့ၤ. ခီပညီန့ၣ် အဝဲဒၣ်တကလုာ်မုၢ်စံးထီၣ်ဒံးဘၣ်ဒီး ပမ့ၢ်ရ့ဒီးကစၢ်ယွၤ, ပမ့ၢ်ဘါထုကဖၣ်အဃိဒီး ဒ်ကစၢ်ယ့ၣ်ၡူးခရံာ်အသိးန့ၣ် ပကန့ၢ်ဘၣ်သးအတၢ်ဃူတၢ်ဖိး, ဒီးပကဒိးန့ၢ်ဘၣ်သးအတၢ်စိတၢ်ကမီၤန့ၣ်လီၤ. တၢ်ခံမံၤတမံၤ တၢ်ထုကဖၣ်စံးတၢ်န့ၣ် မ့ၢ်တၢ်မၤသးစဲဘူးပသးဒီးကစၢ်ယွၤ, တၢ်မၤသးစဲဘူးပသးဒီးကစၢ်ယွၤ. လံာ်မးသဲအဆၢဒိၣ် 26 ဆၢဖိ 36 န့ၣ်, ဖဲန့ၣ်ကစၢ်ယွၤအကလုၢ်ကထါတဲဝဲဒၣ်ဒ်လဲၣ်န့ၣ်, တုၤနုၤတဘျီ ယ့ၣ်ၡူးလဲၤဒီးအဝဲသ့ၣ်ဆူအလီၢ်ကိးဝဲလၢက့ၤသစ့မနၤ, ဒီးစံးဘၣ်အပျဲၢ်ဘီၣ်, ဆ့ၣ်နီၤသုဝဲဖဲအံၤ, တုၤယလဲၤဘါထုကဖၣ်လၢဘါန့ၣ်တက့ၢ်. အဝဲန့ၣ်ပာ်ဖျါထီၣ်ဝဲဒၣ် ကစၢ်ယ့ၣ်ၡူးခရံာ် ဖဲလၢကဘၣ်တၢ်ဟ့ၣ်လီၤအီၤဆူဒုၣ်ဒါသ့ၣ်တဖၣ်အစုပူၤန့ၣ်, ဒ်ပှၤဟီၣ်ခိၣ်ဖိတဂၤအသိး, အိၣ်ဒီးတၢ်သူၣ်ကိၢ်သးဂီၤ, အိၣ်ဒီးတၢ်ဘၣ်ယိၣ်ဘၣ်ဘီ, တုၤဒၣ်လဲာ်လံာ်စီဆှံပာ်ဖျါထီၣ်ဝဲဒၣ် အဝဲဒၣ်ဘါထုကဖၣ် အကပၢၤယွၤလီၤဒ်တၢ်သွံၣ်အသိး, ဒီးတၢ်ကတိၤတထံၣ်န့ၣ် ကပၢၤယွၤဒ်တၢ်သွံၣ်အသိး, ယတသ့နၢ်ပၢၢ်ဒီး ယဃုမၤလိက့ၤ ဒ်ယတၢ်နၢ်ပၢၢ်ထီၣ်ဘၣ်အသိး, ပှၤအိၣ်ဆူၣ်အိၣ်ချ့ဝဲၤကျိၤ ကသံၣ်သရၣ်သ့ၣ်တဖၣ် ထံၣ်န့ၢ်တၢ်အဆၢတခါဒ်လဲၣ်န့ၣ်, တၢ်လၢပှၤကညီတဂၤအတၢ်အိၣ်မူ ပအိၣ်ဒီးပစဲဖိသ့ၣ်တဖၣ်အါမး, ပစဲဖိသ့ၣ်တဖၣ်အါမး, ဒီးလၢပစဲဖိသ့ၣ်တဖၣ်အါမးအကျါန့ၣ် အိၣ်ဝဲဒၣ်ဒီး ပသွံၣ်အကျိၤဖိသ့ၣ်တဖၣ်, ဒီးပသွံၣ်အကျိၤဖိသ့ၣ်တဖၣ်, ဒီးပသွံၣ်အကျိၤဖိသ့ၣ်တဖၣ်န့ၣ် ဖဲလၢပှၤတဂၤအတၢ်ကိၢ်တၢ်ဂီၤအါ, ဖဲလၢပှၤတဂၤအသးဘၣ်တံာ်တာ်အဆၢကတီၢ်န့ၣ်, ခီပညီန့ၣ် အါတက့ၢ်ပထံၣ်လၢတၢ်ချၢဖျါဒ်သိးသွေးတိုးထီၣ်, stress မ့ၢ်အါန့ၣ် သွေးတိုးထီၣ်, အဝဲန့ၣ်, အဃိဒီး ခီပညီန့ၣ် အသွံၣ်အကျိၤဖိရၢန့ၣ်န့ၣ် ကၢထီၣ်ကၢထီၣ်, ဒီးတုၤဒၣ်လဲာ်သ့ၣ်ဖးသ့, ဒီးသ့ၣ်ဖးန့ၣ် gland ဖိရၢန့ၣ်န့ၣ် အိၣ်ဝဲ ဘူးဝဲဒၣ်ဒီး ပကပၢၤဟဲထီၣ်လီၤ. အဃိဒီး အဝဲန့ၣ်န့ၣ် မ့ၢ်အါန့ၣ်ဟဲထီၣ်က့ၤလၢ တၢ်ချၢဃံတံာ်စဲမုၢ်. အဃိန့ၣ် တၢ်န့ၣ်ပအဲၣ်ဒိးတဲ ဘၣ်သ့ၣ်သ့ၣ် ကမ့ၢ်ပှၤကွဲးတၢ်ဒ် အဝဲန့ၣ် အပကတဲလဲၣ် အလင်္ကာပုံစံမျိုးနီၤ, ကစၢ်ယ့ၣ်ၡူးခရံာ်အတူၢ်တၢ်တူၢ်ဘၣ်ခီၣ်ဘၣ်ဝဲန့ၣ် နးမန့ၢ်ညါ, တုၤဒၣ်လဲာ် အ gland ဖိသ့ၣ်တဖၣ်န့ၣ် သ့ၣ်ဖးဝဲ အသွံၣ်ဟဲဖျါထီၣ်ဝဲဒၣ်လၢအကပၢၤလိၤ. ဒ်လဲၣ်ဒ်လဲၣ်န့ၣ် မ့ၢ်ဝဲတီဝဲထဲလဲၣ်ဒ်တၢ်လၢပတဲဖဲအံၤတမံၤန့ၣ် ကစၢ်ယ့ၣ်ၡူးခရံာ် တုၤအဝဲဒ်မ့ၢ်ပှၤတဂၤလၢဟဲဟံးန့ၢ်ဟီၣ်ခိၣ်ဖိအက့ၢ်အဂီၤ ဘၣ်ကိၢ်ဘၣ်ဂီၤ ပှၤကမၤသံနၤန့ၣ် နဘၣ်ယိၣ်တၢ်လီၤ. အဃိဒီးအဝဲဒၣ်န့ၣ် ဘါထုကဖၣ် ဒီးကိးထီၣ်အပျဲၢ်အဘီၣ်သ့ၣ်တဖၣ် ဒီးလဲၤဝဲဒၣ်ဆူက့ၤသစ့မနၤတၢ်သးအလီၢ်, ဒီးစံးဘၣ်အပျဲၢ်အဘီၣ်လၢ သုဝဲဆ့ၣ်နီၤဖဲအံၤ, ဒီးတုၤလဲၤလၢ ဘါထုကဖၣ်လၢဘၣ်န့ၣ်တက့ၢ်. ခီပညီန့ၣ် အဝဲဒၣ် ကိးထီၣ်အပျဲၢ်အဘီၣ်သ့ၣ်တဖၣ် ဒီးပာ်ဃာ်အပျဲၢ်အဘီၣ် ဒီးလဲၤဝဲဒၣ်ဆူမဲာ်ညါဒီး တီၤလီၤဘါထုကဖၣ် တုၤအကပၢၤယွၤဒ်တၢ်သွံၣ်အသိးန့ၣ်လီၤ. အဃိဒီးတနံၤညါအံၤ ပတၢ်ကိၢ်တၢ်ဂီၤ မ့ၢ်ပဘါထုကဖၣ် ထဲလဲၣ်ဒုး ပတဲတဘၣ်ဘၣ်. ကစၢ်ခရံာ်ဘါထုကဖၣ်တုၤအကပၢၤယွၤဒ်တၢ်သွံၣ်အသိး, အဃိဒီးတနံၤညါအံၤ ပတဲလၢပဘါထုကဖၣ်နာ်သက့ဒီး မ့ၢ်ပဘါထုကဖၣ်ထဲလဲၣ်ဒ်လဲၣ်. အဝဲန့ၣ်ပာ်ဖျါထီၣ် ပဂုာ်ကျဲးစၢးမၤစၢၤဘူၣ်က့ၤပသးဒီးကစၢ်ယွၤန့ၣ်လီၤ. အဃိဒီးစံးထီၣ်ပတြၢၤ 91 အဆၢဖိ 14, 15 န့ၣ်, မ့ၢ်သးစဲဘူးဒီးယၤဒီးယကမၤပူၤဖျဲးအီၤ, ယကပာ်ထီၣ်ထီအီၤလၢသ့ၣ်ညါယမံၤအဃိလီၤ. ကကိးထီၣ်ယၤ, ဒီးယကစံးဆၢအီၤန့ၣ်လီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးမၤစၢၤအီၤ, ယကပာ်ထီၣ်ထီအီၤလၢသ့ၣ်ညါယမံၤအဃိလီၤ. ယကဒုးမံသူၣ်မံသးအီၤ, ဒီးယကဒုးထံၣ်အီၤလၢတၢ်အုၣ်က့ၤခီၣ်က့ၤန့ၣ်လီၤ. ဒီးဒ်န့ၣ်အသိးန့ၣ်လၢ လံာ်ယိၤဟၣ်အဆၢဒိၣ် 15 အဆၢဖိ 5 ဖဲန့ၣ်စ့ၢ်ကီးန့ၣ် ကစၢ်ယ့ၣ်ၡူးခရံာ် မ့တမ့ၢ်လၢယၤဘၣ်ဒီး သုမၤတၢ်တသ့နီတမံၤဘၣ်. ခီပညီန့ၣ် မ့တမ့ၢ်လၢသုစဲဘူးဒီးယၤအဃိဒီး သုမၤတၢ်တသ့ဘၣ်. အဃိဒီးတနံၤညါအံၤကါဒိၣ်လၢ ပကမၤစဲဘူးက့ၤပသးဒီးကစၢ်ယွၤခီဖျိလၢတၢ်ထုကဖၣ် ခီပညီန့ၣ် စဲးက့စဲး အဝဲန့ၣ် ပကတဲလဲၣ် ဘၣ်ထံၣ်လိာ်က့ၤသးဘၣ်နီၤ, အဝဲန့ၣ်မ့ၢ်တၢ်ကါဒိၣ်န့ၣ်လီၤ. မ့မ့ၢ်ဒ်န့ၣ်အဃိန့ၣ် ပတၢ်ကိၢ်တၢ်ဂီၤ ပတၢ်သူၣ်လီၤဘှံးသးလီၤတီၤကအါဒၣ်ဝဲထဲလဲၣ်ထဲလဲၣ်န့ၣ် တၢ်လၢကမၤဟူးမၤဂဲၤပသးအလီၢ်န့ၣ် ပသးန့ၣ်ကဂၢၢ်ထီၣ်က့ၤ, ဒီးပတၢ်မူန့ၣ်ကလဲၤက့ၤနီၢ်မၢၢ်, ဒီးအါန့ၢ်န့ၣ် ကလဲၤတလၢကွံာ်နီၢ်မၢၢ်ဒီး ကစၢ်ယွၤ အတၢ်မ့ၢ်တၢ်တီတဖၣ်န့ၣ် ကဒိၣ်စိက့ၤလၢပတၢ်မူပူၤ, ပကန့ၢ်က့ၤသးတၢ်ကူၣ်သ့ ပကမၤန့ၢ်က့ၤသးတၢ်စိတၢ်ကမီၤသ့ၣ်တဖၣ်န့ၣ်လီၤ. အဃိဒီး တၢ်ထုကဖၣ်န့ၣ်မ့ၢ်တၢ်မၤစဲဘူးပသးဒီးကစၢ်ယွၤ တၢ်သၢမံၤတမံၤ, တၢ်ထုကဖၣ်မ့ၢ်တၢ်သါထီၣ်သါလီၤအကလံၤလီၤ. တၢ်သါထီၣ်သါလီၤအကလံၤန့ၣ်လီၤ. ပှၤပယီၤဖိတၢ်ကတိၤတဘီစံးဝဲဒၣ် ထမင်းအသက် 7 ရက်, ရေအသက် 1 မိနစ်, ဒီးမ့မ့ၢ်လ့ၣ်အသက်ဒုး ပထိၣ်ဒွးအီၤကဘၣ်န့ၣ်လီၤ. မ့ၢ်ခီပညီန့ၣ် ပှၤတဂၤမ့ၢ်တအီၣ်ဘၣ်မ့ၤန့ၣ် ခီပညီန့ၣ် ပမ့ၢ်ဘၣ်တဲန့ၣ် ကခီၣ်ဒံးအသီ 70 ဒံး, sorry 7 သီဒံး. နာ်သက့ဒီး နမ့ၢ်သၣ်ဝံၤထံန့ၣ် နကခီၣ်ဒၣ်တမူထူလီၤ, အယံာ်အခန်း 6 နာ်သက့န့ၣ် နမ့ၢ်တသါဘၣ် ခီပညီန့ၣ် 5 မံးနံး 10 မံးနံး ခီၣ်တကဲလၢၤဘၣ်မ့ၢ်နီၤ. ခီပညီန့ၣ် တၢ်ထုကဖၣ်န့ၣ် မၤသးဒ်သိးဒီးတၢ်ဝဲန့ၣ်န့ၣ်လီၤ. အဃိဒီးလၢနီၢ်သးတကပၤစ့ၢ်ကီးန့ၣ် တၢ်အီၣ်လၢ အမ့ၢ်တၢ်ဖးကစၢ်ယွၤအကလုၢ်ကထါ, ထံလၢမ့ၢ်တၢ်စံးထီၣ်ပတြၢၤကစၢ်ယွၤ, ဒီးကလံၤလၢမ့ၢ်တၢ်ထုကဖၣ်, မ့ၢ်တၢ်အကါဒိၣ်နီၢ်မး ဒီးမ့ၢ်တအိၣ်တသ့ဘၣ်န့ၣ်လီၤ. အဃိဒီးအဝဲန့ၣ်မ့ၢ်တၢ်လၢပအဲၣ်ဒိးပာ်ဖျါထီၣ် ပကဘၣ် ထီဘိထီဘိန့ၣ် ပကဘၣ်ဘါထုကဖၣ်, ဒီးတုၤမ့ၢ်ပတဲလၢပဘါထုကဖၣ်စ့ၢ်န့ၣ် တမ့ၢ်ထဲလၢ ပတီၤလီၤကဒုကလုၢ်ဘၣ် ပဘါထုကဖၣ်ဘၣ်. အဝဲန့ၣ် ပတဘျီတခီၣ် တလိၣ်လၢပဘံၣ်လီၤပမဲာ်ဘၣ်လၢပတၢ်လဲၤ, ပယၢၤထီၣ်ကစၢ်ယွၤ, ကစၢ်ယွၤအိၣ်ဒီးယၤလဲၤဒီးယၤ, အဝဲန့ၣ်စ့ၢ်မ့ၢ်မ့ၢ်နီၤ, အဝဲန့ၣ်မ့ၢ်တၢ်အကါဒိၣ်န့ၣ်လီၤ. အဃိဒီးဘါထုကဖၣ်တၢ်တတံၢ်ဃီလၢ နသ့နီၤဖး ပဲာ်ဖးတၢ်မ့ၢ်တၢ်တီအကလုၢ်ကထါအဆၢတီတီလိၤလိၤကသ့ကန့ၢ်အဂီၢ် လၢနတၢ်အိၣ်မူအဂီၢ်တက့ၢ်. အဝဲန့ၣ်မ့ၢ် နတၢ်သါထီၣ်သါလီၤအကလံၤ လၢနသးတၢ်အိၣ်မူအဂီၢ်န့ၣ်လီၤ. လွံၢ်မံၤတမံၤအံၤန့ၣ် တၢ်ထုကဖၣ်မ့ၢ်တၢ်စိတၢ်ကမီၤလၢတၢ်အိၣ်မူအဂီၢ်လီၤ. ပတဲတ့ၢ်လံတၢ်စိတၢ်ကမီၤလီၤ. ဖဲစီၤၡံၣ်စိၣ် အးလီၤအသးလၢကစၢ်ယွၤအစုပူၤ ဖဲတၢ်ဖီၣ်အီၤ, တၢ်အူခွဲးထီၣ်အမဲာ်ချံ, ဒီးတၢ်စၢဃာ်အီၤအကတီၢ်န့ၣ်, အဝဲအိၣ်ဒီးတၢ်စိတၢ်ကမီၤလီၤလီၤဆီဆီ, အိၣ်ဒီးတၢ်စိတၢ်ကမီၤလီၤလီၤဆီဆီ, ခီပညီန့ၣ် တၢ်သူၣ်ထီၣ်လၢဘၣ်တၢ်မၤအီၤကျၢၤဝဲန့ၣ် မ့တမ့ၢ်လၢအဝဲအတၢ်ထုကဖၣ်, ဒီးမ့တမ့ၢ်လၢအဝဲဒၣ်အသူၣ်ဂၢၢ်သးဂၢၢ်, ဒီးမ့တမ့ၢ်မၤန့ၢ်တၢ်စိတၢ်ကမီၤလီၤဆီလၢကစၢ်ယွၤန့ၣ် တၢ်ဝဲန့ၣ် လ့ၤတက့ၤတသ့ဘၣ်. အဝဲန့ၣ်တမ့ၢ်တၢ်တဲမုာ်နၤဘၣ်. တမ့ၢ်စ့ၢ်ကီးတၢ်တမံၤလၢမၤအသးတသ့န့ၣ်ဘၣ်. မ့ၢ်တၢ်လၢအမၤအသးသ့. တနံၤညါအံၤ ပှၤကွဲးတၢ်တဂၤတဲဝဲဒၣ်ဒ် တၢ်လၢပှၤကညီတဂၤန့ၣ် ကစၢ်ယွၤတ့လီၤပအိၣ်ဒီးပတၢ်စိတၢ်ကမီၤလၢပပူၤန့ၣ်အါမး. နာ်သက့ဒီး ပတၢ်စိတၢ်ကမီၤသ့ၣ်တဖၣ်န့ၣ် ပပာ်ခူသူၣ်အီၤ, ဒီးပတဆိးကါအီၤဘၣ်. အဃိဒီးမ့မ့ၢ်ပှၤပယီၤဖိကိးဝဲဒၣ်လၢ ကြောက်အားလန့်အား ဖဲလၢပပျံၤတၢ်ဖျၢၣ်တဘျီခီန့ၣ် ပဂံၢ်ပဘါန့ၣ်ဟဲထီၣ်ဖဲလဲၣ်အံၤ. အဃိန့ၣ် ဖဲန့ၣ်တၢ်လၢပအဲၣ်ဒိးတဲ ကစၢ်ယွၤဟ့ၣ်လီၤပှၤတၢ်စိတၢ်ကမီၤသ့ၣ်တဖၣ်အါမးနာ်သက့ ခီဖျိလၢပတၢ်ပာ်ထီၣ်ထီသး, ခီဖျိလၢပတၢ်ထံၣ်ဆံးလီၤပသး, ခီဖျိလၢပတၢ်ဘၣ်ယိၣ်ဘၣ်ဘီ, ခီဖျိလၢပတၢ်သူၣ်ဒိၣ်သးဖှီၣ်သ့ၣ်တဖၣ်အဃိန့ၣ် ပတၢ်စိတၢ်ကမီၤသ့ၣ်တဖၣ်န့ၣ် တအိၣ်ဖျါထီၣ်ဘၣ်. အဃိဒီး ပမ့ၢ်ဘါထုကဖၣ်, ပမ့ၢ်ထိၣ်ဂၢၢ်က့ၤပသးအဃိဒီး ပကဒိးန့ၢ်က့ၤတၢ်စိတၢ်ကမီၤသ့ၣ်တဖၣ် ဒ်စီၤၡံၣ်စိၣ်အသိးန့ၣ်လီၤ. လံာ်ယၤကိာ်အဆၢဒိၣ် 5 အဆၢဖိ 17, 18 န့ၣ်, ဖဲန့ၣ်န့ၣ် ကစၢ်ယွၤအကလုၢ်ကထါတဲဝဲဒၣ်လဲၣ်န့ၣ် စီၤအ့လံယၤမ့ၢ်ပှၤကညီ ဒ်ပဝဲအသိး, ဒီးဘါထုကဖၣ်သးပှၢ်ပှၢ်ဒ်သိးတၢ်သုတဲဆူၣ်တဂ့ၤဒီး လၢ 3 နံၣ် ဒီးဃုလၢအတီၢ်ပူၤန့ၣ် တၢ်တဟဲဆူၣ်ဘၣ်လၢဟီၣ်ခိၣ်ဖီခိၣ်ဘၣ်, ဒီးဘါထုကဖၣ်ကဒီးဝဲ, ဒီးမူခိၣ်ဒုးဟဲဆူၣ်လီၤတၢ်လီၢ်, ဒီးဟီၣ်ခိၣ်ဒုးမဲထီၣ်တၢ်သးန့ၣ်လီၤ. စီၤအ့လံယၤ မ့ၢ်ဒၣ်ပှၤကညီဒ်နီၢ်ယၤအသိး, ဘါထုကဖၣ်တၢ် တၢ်မ့ၢ်န့ၢ်ဒ်န့ၣ်အဃိန့ၣ် ပဘါထုကဖၣ်တသ့ဘၣ်. နီၢ်နီၢ်တခီန့ၣ် ပဘါထုကဖၣ်ဒီးကစၢ်ယွၤဟ့ၣ်ပှၤတၢ်စိတၢ်ကမီၤလၢပပာ်သူၣ်ပာ်သးပူၤန့ၣ် အိၣ်ဝဲဒၣ်အါမး. အဃိဒီးတနံၤညါအံၤ ပကပာ်သူၣ်ပာ်သးက့ၤလၢတၢ်ထုကဖၣ်န့ၣ်မ့ၢ်တၢ်စိတၢ်ကမီၤ, ပကမၤအါထီၣ်တၢ်ထုကဖၣ်, တၢ်ကါဒိၣ်တၢ်ယဲၢ်မံၤတမံၤန့ၣ် တၢ်ထုကဖၣ်မ့ၢ်တၢ်လၢဟ့ၣ်ပှၤတၢ်သူၣ်ဂၢၢ်သးကျၢၤ, တၢ်သူၣ်မံသးမုာ်ဒီးတၢ်မၤနၢၤအမ့ၢ်အတီ. 2 ကွဲးနီၣ်တၢ် အဆၢဒိၣ် 4 အဆၢဖိ 14, ယပှၤဂီၢ်မုၢ်လၢတၢ်ကိးထီၣ်လၢယမံၤန့ၣ် မ့ၢ်ဆီၣ်လီၤအသးဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤသးလၢအကျဲအၢဒီး, ယကဒိကနၣ်လၢမူခိၣ်ဒီးပျၢ်တၢ်ဒဲးဘးဒီးမၤဘျါက့ၤအထံအကီၢ်လီၤ. အဃိန့ၣ် အဝဲန့ၣ် ပမ့ၢ်ဒီးဃၣ်ကဒါက့ၤ ခီပညီန့ၣ် ပပာ်ကွံာ်ပတၢ်ကိၢ်တၢ်ဂီၤ, ပပာ်တ့ၢ်ကွံာ်ပတၢ်သူၣ်ဒိၣ်သးဖျိး, ပတၢ်ပာ်တ့ၢ်ကွံာ်ပတၢ်ဂံၢ်စၢ်ဘါစၢ်သ့ၣ်တဖၣ်, ဟဲက့ၤကဒါက့ၤဆူကစၢ်ယွၤအအိၣ်, ဘါထုကဖၣ်အိၣ်ဒီးတၢ်ဆီၣ်လီၤသးနီၢ်နီၢ်, ဖဲန့ၣ်ကစၢ်ယွၤန့ၣ်ကဟ့ၣ်က့ၤပှၤတၢ်စိတၢ်ကမီၤသ့ၣ်တဖၣ်, ကစၢ်ယွၤကဟ့ၣ်ပှၤတၢ်သူၣ်ဂၢၢ်သးကျၢၤ, တၢ်သူၣ်မံသးမုာ်ဒီးတၢ်မၤနၢၤလၢအမ့ၢ်အတီန့ၣ်လီၤ. စံးထီၣ်ပတြၢၤ 93 အဆၢဖိ 1, 2 န့ၣ်, ယွၤဧၢ, နမ့ၢ်ယကစၢ်လီၤ. ယဃုနၤဂီၤဂီၤ, ယသးအံၤသူသးလၢနၤ, ယဖံးယညၣ်ဆှၢန့ၢ်နၤလၢကီၢ်လၢယဃ့, ဒီးတၢ်ဘှံးသးဖဲထံတအိၣ်ဘၣ်, ဒ်သိးယကထံၣ်ဘၣ်နစိနကမီၤဒီးနလၤနကပီၤဒ်ယထံၣ်ဘၣ်နၤလၢတၢ်လီၢ်စီဆှံပူၤအသိးန့ၣ်လီၤ. အဃိဒီး အဝဲန့ၣ်မ့ၢ်တၢ်ထုကဖၣ်လၢပပာ်ဖျါထီၣ်အစှၤဘီန့ၣ်လီၤ. တၢ်သၢမံၤတမံၤဒီးကတၢၢ်တမံၤလီၤ. တၢ်ထုကဖၣ်ဒ်လံာ်စီဆှံအတၢ်ဘၣ်ထွဲအသိး, တၢတခါန့ၣ်, ဒ်သိးပတူၢ်တၢ်နးတၢ်ဖှီၣ်ကန့ၢ်အဂီၢ် ဘါထုကဖၣ်တက့ၢ်. စံးထီၣ်ပတြၢၤ 50 အဆၢဖိ 16, 17, ယဲဒၣ်အံၤ ယကိးထီၣ်ယွၤ, ဒီးယွၤကအုၣ်က့ၤခီၣ်က့ၤယၤလီၤ. မုၢ်ဟါဒီးမုၢ်ဂီၤ, ဒီးမုၢ်ထူၣ်န့ၣ် ယဆိကမိၣ်တၢ်, ဒီးယဘါထုကဖၣ်တၢ်, ဒီးယနၢ်ဟူ, ဒီးကနၢ်ဟူယကလုၢ်လီၤ. အဝဲန့ၣ်ပာ်ဖျါစီၤဒၤဝံးဘါထုကဖၣ်တနံၤသၢ, တနံၤ 70, ဒီးစးလၢမုၢ်ဟါလၢမုၢ်ဂီၤဒီးလၢမုၢ်ထူၣ် ဆိကမိၣ်တၢ်ဒီးဘါထုကဖၣ်တၢ်, ဒီးဖဲန့ၣ်ကစၢ်ယွၤနၢ်ဟူကလုၢ်လီၤ. စီၤဒၤဝံးတၢ်မူးတၢ်လဲၤခီဖျိတမ့ၢ်တၢ်ဘီၣ်သလီၤဖိဘၣ်, နာ်သက့ဒီးအဝဲဒၣ်မၤနၢၤတၢ်သ့ ခီဖျိတၢ်လၢတၢ်ထုကဖၣ်အံၤန့ၣ်လီၤ. အဃိဒီးစီၤဒၤဝံးတၢ်လဲၤခီဖျိလီၤ. ဆူမဲာ်ညါတခါန့ၣ် ဒ်သိးပသုတလဲၤနုာ်ဆူတၢ်လ့ပစီပူၤတဂ့ၤအဂီၢ် ဘါထုကဖၣ်တထံၣ်ဃီတက့ၢ်. လံာ်မးသဲအဆၢဒိၣ် 26 အဆၢဖိ 41 န့ၣ်, ဒ်သိးသုသုတလဲၤနုာ်ဆူတၢ်လ့ပစီပူၤတဂ့ၤဒီး ဆိးသီဒီးဘါထုကဖၣ်တက့ၢ်. အဃိဒီးကစၢ်ခရံာ်လဲၤခီဖျိမၤနၢၤတၢ်လ့ပစီသ့ခီဖျိဒၣ်လၢတၢ်ထုကဖၣ်အဃိန့ၣ်လီၤ. ဆူမဲာ်ညါတမံၤ, ဒ်သိးပကမၤန့ၢ်သးအတၢ်စိတၢ်ကမီၤအဂီၢ် ဘါထုကဖၣ်တထံၣ်ဃီတက့ၢ်. မၤတၢ်အဆၢဒိၣ် 1 အဆၢဖိ 12, 14 န့ၣ်, ပမ့ၢ်ဖးဖဲန့ၣ် ပကထံၣ်ဘၣ် လီၤဆီဒၣ်တၢ်လၢဆၢဖိ 8 န့ၣ်, ဘၣ်ဆၣ်ဒီးဖဲသးစီဆှံဟဲလီၤလၢသုလိၤဝံၤဒီး သုကဒိးန့ၢ်တၢ်စိတၢ်ကမီၤ, ဒီးသုကကဲထီၣ်ပှၤအုၣ်သးတဖၣ်လၢယရူၤၡလ့ၣ်, ဒီးကီၢ်ယူဒၤဒီးကီၢ်ညါန့ၣ်လီၤ. မ့မ့ၢ်လၢဆၢဖိ 14 န့ၣ်, အဝဲသ့ၣ်ခဲလၢာ်အိၣ်ဒီးပိာ်မုၣ်သ့ၣ်ဒီးယ့ၣ်ၡူးအမိၢ်နီၢ်မၤရံဒီးအဒီပုၢ်ဝဲၢ်သ့ၣ်တဖၣ်န့ၣ်, ဘါထုကဖၣ်တၢ်တဘိယူၢ်ဃီလၢအသးတဖျၢၣ်ဃီလီၤ. ဒီးလၢခံကတၢၢ်တခါန့ၣ် လၢတၢ်ခဲလၢာ်အပူၤန့ၣ် ဘါထုကဖၣ်တၢ်တထံၣ်ဃီ, 1 သ့းစၤလနံ အဆၢဒိၣ် 5 အဆၢဖိ 17, ဘါထုကဖၣ်တၢ်တထံၣ်ဃီတက့ၢ်. ဒ်သိးဒီးဖဲလၢလံာ်အ့းဖ့းစူး အဆၢဒိၣ် 6 အဆၢဖိ 16, 19 န့ၣ်, ဖဲန့ၣ်ပမ့ၢ်ဘၣ်စံးဖးကစၢ်ပီလူး အစံးဘၣ်ပှၤအ့းဖ့းစူးဖိတဖၣ်လၢကဘါထုကဖၣ်န့ၢ်တၢ်ကိးကတီၢ်ဒဲး လၢသူၣ်ကံၢ်သးလဲ ဒ်သိးကမၤဖျါထီၣ်တၢ်သးခုကစီၣ်တၢ်ခူသူၣ်န့ၣ်လီၤ. ရိမ့ၤအဆၢဒိၣ် 12 အဆၢဖိ 12 န့ၣ် လၢတၢ်မုၢ်လၢ်အပူၤန့ၣ် သးခုတက့ၢ်, လၢတၢ်နးတၢ်ဖှီၣ်ပူၤန့ၣ် ဝံသးစူၤတၢ်တက့ၢ်, လၢတၢ်ထုကဖၣ်အဂ့ၢ်န့ၣ် မၤသကိးပှၤတက့ၢ်. အဝဲန့ၣ်မ့ၢ်တၢ်လၢ လံာ်စီဆှံပာ်ဖျါထီၣ်န့ၢ်ပှၤလီၤ. အဃိဒီးတၢ်ကတိၤလၢခံအဲၣ်ဒိးတ့လီၤ. တၢ်ထုကဖၣ်န့ၣ် မ့ၢ်တၢ်အကါဒိၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်, ဒီးလီၤဆီဒၣ်လၢပတၢ်အိၣ်မူ အတၢ်ဒိၣ်ထီၣ်ထီထီၣ် ဒီးတၢ်ဂုၤထီၣ်သီထီၣ်အဂီၢ်န့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်ထုကဖၣ်န့ၣ် မ့ၢ်တၢ်ကတိၤဒီးကစၢ်ယွၤ, မ့ၢ်တၢ်မၤစၢၤဘူၣ်ဒီးပကစၢ်ယွၤ, မ့ၢ်တၢ်သါထီၣ်သါလီၤအကလံၤ, မ့ၢ်တၢ်စိတၢ်ကမီၤလၢတၢ်အိၣ်မူအဂီၢ်, ဒီးတၢ်ထုကဖၣ်မ့ၢ်တၢ်လၢဟ့ၣ်ပှၤတၢ်သူၣ်ဂၢၢ်သးကျၢၤ တၢ်သူၣ်မံသးမုာ်ဒီးတၢ်မၤနၢၤမ့ၢ်အတီအဃိန့ၣ်လီၤ. ဒီးဒ်လံာ်စီဆှံပာ်ဖျါထီၣ်ဝဲအသိး ပကဘါထုကဖၣ်ဒ်သိးပတူၢ်တၢ်နးတၢ်ဖှီၣ်ကန့ၢ်အဂီၢ်, ဒ်သိးပသုတလဲၤနုာ်ဆူတၢ်လ့ပစီပူၤတဂ့ၤအဂီၢ်, ဒ်သိးပကမၤန့ၢ်သးအတၢ်စိတၢ်ကမီၤအဂီၢ်, ဒီးလၢတၢ်ခဲလၢာ်ပူၤန့ၣ် ပကဘါထုကဖၣ်တက့ၢ်. မ့မ့ၢ်ဒ်ဒီး ပတၢ်အိၣ်မူ ပကန့ၢ်က့ၤသးအတၢ်ဃူတၢ်ဖိး, ပက မၤန့ၢ်က့ၤသးအတၢ်ကူၣ်သ့ သးအတၢ်စိတၢ်ကမီၤ, ဒီးပကလဲၤခီဖျိမၤနၢၤတၢ်မုာ်တၢ်ခုၣ်ခီဖျိသ့ၣ်တဖၣ်န့ၣ်လီၤ. မ်ယွၤဆိၣ်ဂ့ၤက့ၤအကလုၢ်ကထါ, ဒီးဆိၣ်ဂ့ၤက့ၤပှၤကိးဒံနီၢ်တက့ၢ်. တၢ်ဘျုး.